Hello အိၣ်မူယိယိဖိနီတမံၤလီၤ. ပှၤသံကွၢ်ယၤမ့ၢ်နီၤ, တၢ်ဖှီၣ်တၢ်နး အါအါကလဲာ်မ့ၢ်နီၤ, ပှၤလိၣ်ဘၣ်တၢ်မၤစၢၤဒီဒူၣ်, အဃိန့ၣ်န့ၣ် စူးက့တန့ၢ်ဘၣ်နီၤ, ဘၣ်မၤစၢၤဝဲညီ, ပှၤသံကွၢ်ယၤယဲတမ့ၢ်ထဲတဂၤဘၣ်နီၤ, အါဂၤ, အဃိန့ၣ် ယလီၤပတြၢၤလၢပပှၤ အဝဲဒၣ်ကညီဖိန့ၣ် အတၢ်သးအိၣ်ဟ့ၣ်ဒၣ်တၢ်မၤစၢၤလိာ်သး ဘၣ်မနုၤလဲၣ် အတၢ်ဒိသူၣ်ဒိသးအိၣ်မ့ၢ်နီၤ, တၢ်လၢတၢ်ဖှီၣ်တၢ်ယာ်န့ၣ် လဲၤခီဖျိဘၣ်န့ၣ် အဝဲမၤသးဒ်လဲၣ်န့ၣ် အဝဲသ့ၣ်သ့ၣ်ညါအဃိန့ၣ် ဂုာ်ကျဲးစၢးမၤစၢၤလိာ်သးမ့ၢ်နီၤ. သနာ်က့ ယအဲၣ်ဒိးတဲသ့ၣ်နီၣ်ထီၣ်နသုတခါမ့ၢ်နီၤ, ဒ်အိၣ်မူယိယိဖိ အဝဲဒၣ်အ philosophy အိၣ်အသိးန့ၣ်မ့ၢ်နီၤ, ယအဲၣ်ဒိးတဲသ့ၣ်နီၣ်လၢ နမ့ၢ်ထီၣ်ကဘီယူၤပူၤန့ၣ် ပှၤဟ့ၣ်နၤတၢ်သိၣ်လိန့ၣ် နနီၣ်ဘၣ်မ့ၢ်ဧါနီၤ. တချုးလၢနထီထီၣ်နဖိ နလံၤ ဒီးမၤစၢၤပှၤဃၣ်ဃၢၤ လၢတသ့တဘၣ်ဘၣ်, အဝဲလၢကထီထီၣ်န့ၣ် အဝဲသ့ၣ် တချုးလၢနထီန့ၣ် အဝဲသ့ၣ် oxygen mask ဘၣ်န့ၣ်မ့ၢ်နီၤ, နဘၣ်ထီထီၣ်ဆိန oxygen mask, နဘၣ်မၤစၢၤလီၤဆိနသးဝံၤမး မၤစၢၤက့ၤနဖိနလံၤလၢ မၤစၢၤလီၤကစၢ်သးတသ့ဘၣ်သ့ၣ်တဖၣ်န့ၣ် ဘၣ်မနုၤအဃိလဲၣ်န့ၣ်, နမ့ၢ်ဘၣ်တမံၤမံၤ, နမ့ၢ်သးပ့ၤနီၣ်သး, နမ့ၢ်သံဒၣ်လဲာ်န့ၣ်, ပှၤလၢကမၤစၢၤက့ၤ နဖိနလံၤလၢမၤစၢၤလီၤကစၢ်သးတသ့ဘၣ်ဒ်န့ၣ် တအိၣ်ဘၣ်, မ့ၢ်ဧါနီၤ. အဃိန့ၣ်နၤန့ၣ် အရ့ဒိၣ်မး, နကဘၣ်မၤပူၤဖျဲးအီၤဆိနသးသမူ, ဒ်သိးလၢနကမၤစၢၤပှၤလၢ အဝဲဆၢထၢၣ်လၢကစၢ်ခီၣ်တသ့ဘၣ်သ့ၣ်တဖၣ်န့ၣ် အကဲဝဲဒၣ်တၢ်သိၣ်လိဖးဂ့ၤတခါညါမ့ၢ်နီၤ. အဃိန့ၣ်န့ၣ် ဘၣ်မနုၤဃိနဘၣ်စူးက့လဲၣ်နီၤ, နီၢ်အိၣ်မူယိယိဖိန့ၣ် စူးက့, ဘၣ်မနုၤဃိလဲၣ်န့ၣ် ပစူး, ယမ့ၢ်ဘၣ်တမံၤမံၤ, ယမၤတၢ်မ့ၢ်တကဲလၢၤဘၣ်တမံၤမံၤ, ဒီးယဝၤသ့ၣ်မၤတၢ်မ့ၢ်တကဲလၢၤဘၣ်တမံၤမံၤ, အစှၤကတၢၢ်ပဟံၣ်ဖိဃီဖိ 3 လါအဂီၢ် ပအိၣ်မူကသ့ဒ်န့ၣ်, အဝဲဒၣ်ယကတဲာ်ကတီၤဆိပှၤစၢၤနီၤ. အဃိန့ၣ်န့ၣ် ပှၤမ့ၢ်တဲနသုဒီး နတဲလၢအိၣ်မူယိယိဖိတဲဘၣ်စူးက့နီၤ, အစှၤကတၢၢ် 3 လါအဂီၢ်, နတဲ ပာ်ဒ့ၣ်ပာ်ကမၣ်လၢအိၣ်မူယိယိဖိသ့သ့က့လီၤမ့ၢ်နီၤ, အရ့ဒိၣ်မ့ၢ်နီၤ, အဝဲ တချုးလၢနမၤစၢၤပှၤဃၣ်ဃၢၤဘၣ်န့ၣ် နမူဒါအိၣ်လၢနကဘၣ်မၤစၢၤဆိနဟံၣ်ဖိဃီဖိမ့ၢ်နီၤ, နဟံၣ်ဖိဃီဖိသးသမူန့ၣ် အကဲဝဲဒၣ် အဝဲဒၣ်နၤ နမူဒါ တၢ်ဟ့ၣ်သးအမူဒါမ့ၢ်နီၤ, မ့ၢ်ပှၤဃၣ်ဃၢၤန့ၣ် တမ့ၢ်နမူဒါဘၣ်. အဝဲ ပှၤကဆိကမိၣ် ပှၤတဲယၤဒုးအိၣ်က့မ့ၢ်နီၤ, ပှၤဆိကမိၣ်လၢ ခီဖျိလၢယစူးက့လဲၣ်လဲၣ်အဃိန့ၣ် ယတမၤစၢၤပှၤညီဘၣ်. မ့ၢ်ပှၤလၢအဃ့ယၤစ့ဒ်န့ၣ် ယတမၤစၢၤအဝဲသ့ၣ်ဘၣ်. အဝဲဒၣ် သနာ်က့ ယဟ့ၣ်ဒၣ်န့ၣ်ကအါန့ၢ်ပှၤညီန့ၣ်မ့ၢ်နီၤ, တၢ်မ့ၢ်သးပှၤတသ့ၣ်ညါဘၣ်ဟီ, သနာ်က့ယဟ့ၣ်ဒၣ်န့ၣ် ပှၤလၢယသးအိၣ်ဟ့ၣ်ဒ်န့ၣ် ယရဲၣ်ကျဲၤဆိပာ်စၢၤနီၤ, ယအိၣ်ဒီးယ budget လၢ ယကဟ့ၣ်ဒၣ်အဂီၢ်န့ၣ် တလါန့ၣ်စးလဲၣ်စးလဲၣ်န့ၣ် ယခွဲးဆိပာ်စၢၤ. အဃိန့ၣ်န့ၣ် ဒ်ယ budget အိၣ်အသိး ယဟ့ၣ်န့ၣ် ယသးဖှံလီၤမ့ၢ်နီၤ, ယသးတဃၢနီတမံၤဘၣ်မ့ၢ်နီၤ, ယသးတတုာ်တၢ်နီတမံၤဘၣ်. အဝဲဒၣ်အါယဆါဂ့ၤ ခီဖျိလၢယ budget လီၤဃာ်ပူၤပှဲၤန့ၣ်အဃိန့ၣ် ယသးမုာ်လီၤ ယဟ့ၣ်လၢတၢ်သးဖှံအပူၤလီၤ. အဝဲဒၣ် အဃိန့ၣ်န့ၣ်မ့ၢ်နီၤ တမ့ၢ်လၢနဟ့ၣ်ဒၣ်တသ့ဧါဒုးတမ့ၢ်ဘၣ်, နဟ့ၣ်ဒၣ်သ့သနာ်က့သ့ၣ် နဟ့ၣ်ကန့ၢ်ထဲလဲၣ်န့ၣ် တၢၣ်ပီၣ်တၢၣ်ပီဒီးခွဲးလီၤပာ်စၢၤနီၤ. အဝဲဒၣ်တၢၣ်ပီၣ်တၢၣ်ပီဒီးနဟံၣ်ဖိဃီဖိနီၤ အရ့ဒိၣ်, အဝဲတဘၣ်မၤတၢ်လၢနသးထဲတဂၤဘၣ်မ့ၢ်နီၤ. နမ့ၢ်တနီၤနီၤန့ၣ်နီၤ သူၣ်ဃၢသးဃၢကဘၣ်ဟ့ၣ်ဒၣ်သူၣ်တမုာ်သးတမုာ်ဘၣ်မ့ၢ်နီၤ. အဝဲတူၢ်ဘၣ်ဒၣ်လၢဘၣ်မၤစၢၤဝဲဒၣ်ဟီၣ်ခိၣ်ဒီဘ့ၣ်နီၤ UNHCR အဝဲအဃိန့ၣ်န့ၣ် အသးတမုာ်ဘၣ်မ့ၢ်နီၤ. အဝဲသနာ်က့နသူၣ်ဃၢသးဃၢနဟ့ၣ်ဒၣ်ကဲန့ၣ်န့ၣ် အဘျုးတအိၣ်က့ဘၣ်မ့ၢ်နီၤ. ဘၣ်ဒိနၤက့ ဘၣ်ဒိနဟံၣ်ဖိဃီဖိက့ ဒီးအဝဲဒၣ် တမ့ၢ်လၢအကကဲဘျုးက့ဘၣ်မ့ၢ်နီၤ. မ့ၢ်ဆိကမိၣ်အံၤထံထံန့ၣ် ပှၤအါဂၤန့ၣ် ဘၣ်ဆၢထၢၣ်လူၤအီၤလၢကစၢ်ခီၣ်အံၤလီၤမ့ၢ်နီၤ. တၢ်လိၣ်လၢမ့ၢ်ဘၣ်အိၣ်တပှၢ်တၢၢ်န့ၣ် ရဲၣ်ကျဲၤလီၤမုၢ်မုၢ်နီၢ်နီၢ်, မ့ၢ်ဧါနီၤ, ရဲၣ်ကျဲၤလီၤမုၢ်မုၢ်နီၢ်နီၢ်, လၢတၢ်ဂ့ၢ်န့ၣ်န့ၣ် တဘျီခီန့ၣ် အဒိန့ၣ်နီၤ, နဟၢဖၢမ့ၢ်ဆါန့ၣ်နီၤ အီကသံၣ်ဖံး painkiller နီၤ, အဝဲဒၣ်လၢနကိးတၢ်ဆါကန့ၢ်အဂီၢ်သ့ၣ် တမ့ၢ်လၢအဘျုးအိၣ်ဘၣ်မ့ၢ်နီၤ. အဃိန့ၣ် တဘျီခီနမၤစၢၤပှၤညီန့ၣ် လီၤဂာ်ဒ်သိးလၢနဟ့ၣ်ဒုးအဝဲသ့ၣ်ပာ်ရၤလီၤမ့ၢ်နီၤ, နမၤကိညါလီၤ အဝဲသ့ၣ်တၢ်ကီတၢ်ခဲလီၤမ့ၢ်နီၤ. ဘၣ်ဆၣ်သနာ်က့ဟီဒ်န့ၣ် အရ့ဒိၣ်လၢတဘျီတခီဘၣ်မၤစၢၤအီၤလၢအကဘှါရှဲက့ၤ အတၢ်ဂ့ၢ်ခိၣ်သ့ၣ်တခါန့ၣ်ဟီမ့ၢ်နီၤ. ဘျီန့ၣ် ပှၤတၢ်ဂ့ၢ်ကီန့ၣ် ပှၤကစၢ်လီၤဘၣ်ဘှါရှဲမ့ၢ်နီၤ. အဃိန့ၣ်န့ၣ် ပာ်သူၣ်ပာ်သးနီၤ နဟံၣ်ဖိဃီဖိန့ၣ် နမူဒါကဲနီၣ်ဂံၢ်တၢမ့ၢ်နီၤ, မၤစၢၤဆိနကစၢ်သးသမူ. ဘျီန့ၣ် ပှၤနကတူၢ်ဘၣ်လၢန PD မ့ၢ်ယါနီၤ, အဝဲဒၣ် ခီဖျိလၢ နစုစ့ဒီးပှၤဃ့နၤစ့ဒီးနတဟ့ၣ်ဘၣ်အဃိန့ၣ် နကတူၢ်ဘၣ်လၢန PD မ့ၢ်နီၤ. သနာ်က့သ့ၣ်ဂ့ၤန့ၣ် သ့ၣ်နီၣ်လၢ အဝဲဒၣ် နမ့ၢ်ဘၣ်တမံၤမံၤန့ၣ် တမ့ၢ်လၢန ပှၤလၢအတဲနၤ PD ဒၣ်လဲာ်မးန့ၣ် တမ့ၢ်လၢပှၤကဟဲ အဝဲကဟဲဖီန့ၢ်နၤ မ့ၢ်ဖီန့ၢ်နၤထံ ဟဲလီၤန့ၢ်နၤ မ့ၣ်အူလဲၤထံလဲၤဟံၣ်လဲၤဒီးမ့ၢ်ဘၣ်မ့ၢ်နီၤ. အဃိန့ၣ် အကတၢၢ်တၢၢ်န့ၣ် နကစၢ်ဘၣ်မၤလီၤမ့ၢ်နီၤ. အဝဲ အဃိန့ၣ်န့ၣ် ကဲပှၤကညီလၢ အဝဲဒၣ် လိၣ်ဘၣ်ဃ့ပှၤတၢ်မၤစၢၤထီဘိတဂ့ၤမ့ၢ်နီၤ. ကဲပှၤကညီလၢ အိၣ်ကတီၤသးလၢ အိၣ်ဂၢၢ်ကျၢၤ, ကဲပှၤကညီလၢအိၣ်ဂၢၢ်ကျၢၤသ့ confident တဂၤလၢ မ့ၢ်လိၣ်တပှၢ်တၢၢ်န့ၣ် မၤစၢၤပှၤကညီသ့, အဒိကၢ်သိးကၠီနိအၤန့ၣ်နီၤ. အဝဲကၠီနိအၤအိၣ်ကတီၤသးဒီးအကဘီမုၢ်မုၢ်နီၢ်နီၢ်, အခါဘၣ်လၢတၢ်စူၤလီၤဖးဒိၣ်, တၢ်ကဟးဂူာ်ဟးဂီၤဖးဒိၣ်လီၤဘျီန့ၣ် အဝဲအိၣ်ကတီၤသးလၢအကမၤစၢၤပှၤကညီဒီဒူၣ်လီၤ. ခီဖျိလၢအဝဲရဲၣ်ကျဲၤပာ်စၢၤဝဲဒၣ်တၢ်သ့ၣ်တဖၣ်အနံၣ်တဖၣ်အနံၣ်လံအဃိန့ၣ်, အဃိန့ၣ်န့ၣ် တုၤလၢတၢ်သီၣ်ထီၣ်တၢန့ၣ်နီၤ အဝဲအိၣ်ကတီၤသးလၢကမၤစၢၤပှၤကညီန့ၣ်နီၤ. အဃိန့ၣ်န့ၣ် ပဝဲဒၣ်န့ၣ် ပကဘၣ် strong ဆိ, ပ strong ဆိမးန့ၣ် မ့ၢ်လိၣ်တပှၢ်တၢၢ်တၢ်သီၣ်ထီၣ်တၢန့ၣ် နမၤစၢၤပှၤကညီကသ့မ့ၢ်နီၤ. အဃိန့ၣ်န့ၣ် မ့ၢ်ကဲန့ၣ်န့ၣ် နကဘၣ်စူးညါအပတီၢ်တုၤဖဲလီၤ တုၤလၢကဲသထ့မးယဲန့ၣ်မ့ၢ်နီၤ. တၢ်သးမံတအိၣ်ဒီးနၤနီတဘျီလၢၤဘၣ်ယၤ, နမ့ၢ်မၤကဲန့ၣ်ဒုး နကဆိကမိၣ်ထီၣ်န့ၣ်နီၤ ခါဖဲလဲၣ်. ဒ်သိးယတဲန့ၣ်န့ၣ် နဒွးလီၤ တလါလါန့ၣ်န့ၣ် နဟံၣ်ဖိဃီဖိတၢ်လၢာ်ဘူၣ်လၢာ်စ့စးအါလဲၣ်. နဒွးလီၤဘျီန့ၣ် ပှၤကတလါန့ၣ် နမ့ၢ်လိၣ်ဘၣ်ယဲၢ်မၢအစှၤကတၢၢ်မ့ၢ်ယါနီၤ. ခီပညီန့ၣ် သၢလါအဂီၢ်န့ၣ် တကလးယဲၢ်မၢအစှၤကတၢၢ်နကဘၣ်ပာ်ဃာ်လၢ emergency အဂီၢ်. အဝဲန့ၣ်ဝံၤမး အဝဲစ့န့ၣ်ဆူးဃာ်လၢ ဒ်သိး နကသူလၢနဟံၣ်ဖိဃီဖိဟးလိာ်ကွဲဒီးအဂီၢ် ဒီးန့ၣ် နဘၣ်သးမၤစၢၤပှၤကညီအါထီၣ်ဒီး ဖၢလီၤအါထီၣ်န budget ပူၤလၢနကမၤစၢၤပှၤကညီ, နမ့ၢ်မၤစၢၤနမုၢ်မုၢ်နီၢ်နီၢ်မးန့ၣ် နမၤစၢၤတၢ်ကန့ၢ်သ့ဂ့ၤဂ့ၤမုၢ်မုၢ်နီၢ်နီၢ်နီၤ. အဃိန့ၣ် နမ့ၢ်စူးစ့န့ၣ် ကကဲဘျုးလၢနကစၢ်ဂီၢ်တကးဘၣ်န့ၣ် တၢ်သီၣ်ထီၣ်တၢန့ၣ် နမၤစၢၤပှၤကညီကန့ၢ်အါစ့ၢ်ကီး ဒီးနမၤစၢၤပှၤကညီကန့ၢ်မုၢ်မုၢ်နီၢ်နီၢ်စ့ၢ်ကီး. အဃိန့ၣ်န့ၣ် သးဆံးတဂ့ၤနီၤ, နသုမ့ၢ်ကျဲးစၢးစူးစ့ဒံးအခါန့ၣ် ပှၤမ့ၢ်ထံၣ်ကမၣ်သုန့ၣ် တဘၣ်လိၣ်ကိၢ်တဂ့ၤနီၤ. ပှဲၤအံၤဘၣ်စၢၤနီၤ, bye bye.